is shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 13 သီ 2021, ဒီးပကမၤလိသကိး 1 ၡမူၤအလး အဆၢဒိၣ် 9 အဆၢဖိ 1 ပၢၢ်လၢ 27 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢဆှၢနဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နတိစၢၤမၤစၢၤပှၤ, နလဲၤတၢ်ဒီးပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤလၢတၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်, တၢ်ဂၤပမၤတဘၣ်ဘၣ်, အိၣ်ဒၣ်တၢ်မၤလိက့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ဒုးနၢ်ပၢၢ်ပှၤလၢနကလုၢ်နကထါအတၢ်မ့ၢ်တၢ်တီ, ဒီးပကဒီလိမၤဘၣ်က့ၤအီၤလၢပတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်ဒီး ပကန့ၢ်ဂံၢ်န့ၢ်ဘါ လၢကစၢ်ယွၤအပူၤကသ့ဒၣ်ဝဲ ဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ၡမူၤအလး အဆၢဒိၣ် 9 အဆၢဖိ 1 ပၢၢ်လၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပှၤလူၤဃုပၢ်ကသ့ၣ်ယီၤ, ကဲထီၣ်ဂီၢ်မုၢ်စီၤပၤလီၤ. အခီပညီန့ၣ်န့ၣ် စီၤစီလူး လၢအဟးလူၤဃုဝဲဒၣ်အပၢ်ကသ့ၣ်ယီၤတဂၤန့ၣ်န့ၣ်, ကသ့ၣ်ယီၤဟါမၢ်ဒီးလူၤဃုဝဲ, လူၤဃု လူၤဃု လူၤဃုဒီးလၢခံဒီး အဝဲကဲထီၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိအစီၤပၤတဂၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 15 ဒီး 17 န့ၣ်လီၤ. အဆၢဖိ 15 ဒီး 17 န့ၣ်, ပလၢ 17 န့ၣ်စံးဝဲဒၣ်, ဒီးမုၢ်တနံၤလၢစီၤစီလူးတချုးဟဲဒုးဒံးဘၣ်ဒီး, ယွၤစံးဘၣ်စီၤၡမူၤအလးဒီးစံးဝဲဒၣ်, ခဲဂီၤကိာ်အဆၢကတီၢ်ဖဲအံၤဃၣ်ဃၣ်, ယကမၢလီၤပှၤတဂၤလၢဘံၣ်ယၤမံၣ်အကီၢ်ဆူနအိၣ်, ဒီးနဘၣ်ဖှူအီၤဒ်သိးအကကဲထီၣ်ယပှၤဂီၢ်မုၢ်အံၣ်စရ့လးအခိၣ်, ဒ်သိးအကအုၣ်က့ၤခီၣ်က့ၤယပှၤဂီၢ်မုၢ်လၢပှၤဖလံးစတံဖိအစုပူၤလီၤ. အဂ့ၢ်ဒ်အံၤ, အတၢ်ကိးပသူထီၣ် ဟဲထီၣ်ဘၣ်လံလၢယအိၣ်လံ. အဆၢဖိ 17 န့ၣ်စံးဝဲဒၣ်, ဒီးတုၤစီၤၡမူၤအလးထံၣ်ဘၣ်စီၤစီလူးဒီး ယွၤစံးဘၣ်အီၤ, ကွၢ်ကွၢ်, ပှၤတဂၤလၢယစံးဘၣ်နၤလၢအဂ့ၢ်လီၤ. ပှၤတဂၤအံၤ ကပၢယပှၤဂီၢ်မုၢ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံသီတကတြူၢ်ညါပူၤန့ၣ်န့ၣ် ပှၤလၢအလဲၤတၢ်လၢပီၣ်လဲၣ်ပီၣ်တြီၤလၢထံခိၣ်နိကျါ လၢအခီပညီန့ၣ် ကလံၤမုၢ်သီၣ်ဂီၤဒီးလူၤဃုညၣ်လၢမုၢ်နၤလၢမုၢ်ဆါ, အဝဲယဲန့ၣ်န့ၣ် ပှၤလၢပှၤမၤညၣ် ပှၤကညီ, ပှၤကညီလၢအမၤညၣ်ယဲန့ၣ်န့ၣ် ကစၢ်ယွၤဒုးကဲထီၣ်လၢပှၤတၢ်မၢဖိ, ကစၢ်ယွၤဒုးကဲထီၣ်အဝဲသ့ၣ်တဖၣ်လၢပှၤစီဆှံ, ဒီးဒုးမၤလၢယွၤအတၢ်ဖံးတၢ်မၤလၢအဒိၣ်အမုၢ်သ့ၣ်တဖၣ်သ့ဝဲ. အဝဲန့ၣ်မ့ၢ်လၢလံာ်စီဆှံအသီတကတြူၢ်ဒ်န့ၣ်အသိးလီၤ. လံာ်စီဆှံအလီၢ်လံၤတကတြူၢ်ပူၤစ့ၢ်ကီး အိၣ်ဝဲဒၣ်လၢပှၤလၢအကွၢ်အမံၤပှၢ်အသိး, ခီပညီန့ၣ်န့ၣ် တၢ်လၢစီၤမိၤၡ့န့ၣ်န့ၣ် လဲၤတုၤဆူကီၢ်မံဒံယၤန့ၣ်န့ၣ် အဝဲတကွၢ်အသိးဘၣ်, လဲၤကွၢ်ဒၣ်အမံၤပှၢ်အသိးအမဲာ်တလဲၣ်သ့ၣ်တဖၣ်, ဒီးအဝဲကဲထီၣ်ဘၣ်ဝဲဒၣ်ခိၣ်နၢ်ဖးဒိၣ်တဂၤ, ဒီးဒ်သိးစီၤဒၤဝံး လၢအကွၢ်အပၢ်အသိးတဂၤန့ၣ်န့ၣ် အဝဲကဲထီၣ်ဘၣ်ဝဲဒၣ် စီၤပၤဖးဒိၣ်တဂၤ, ဒီးအခဲအံၤန့ၣ်န့ၣ် စီၤစီလူး လၢအလူၤဃုဝဲဒၣ်အပၢ်ကသ့ၣ်ယီၤတဂၤန့ၣ်န့ၣ် အဝဲကဲထီၣ်ဘၣ်ဝဲဒၣ်စီၤပၤလီၤ. လံာ်စီဆှံတဲ ဃ့တၢ်တက့ၢ်, ဒီးသုဃုတၢ်တက့ၢ်, ဒီးသုကထံၣ်န့ၣ်လီၤ. ဒိတကျိၤဒီးတၢ်ကအိးထီၣ်န့ၢ်လၢသုဂီၢ်လီၤ. ပမ့ၢ်ဃုတၢ်န့ၣ် တၢ်လၢပဃုဒိၣ်န့ၢ်တၢ်လၢပဃုအံၤတက့ၢ်န့ၣ် ကစၢ်ယွၤကဟ့ၣ်လီၤပှၤ ဒီးကစၢ်ယွၤကဆိၣ်ဂ့ၤပှၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် စီလူးသးခွါဘၣ်ပိာ်ခွါ, တုၤဝံအိၣ်ဒ်လဲၣ်တသး. တၢ်လၢစီၤစီလူးန့ၣ် အဝဲမ့ၢ်ပှၤဖိသၣ်ခွါ လၢအဘၣ်ပိာ်ခွါလီၤ. တုၤပတဲလၢဘၣ်ပိာ်ခွါန့ၣ် အခီပညီအက့ၢ်အဂီၤဂ့ၤ, အဘိဘျၢၣ် အနီၣ်ထီ အိၣ်ဒီးအဒုၣ်အဒ့, နမ့ၢ်ကွၢ်တဘျီဃီန့ၣ်ဒီး အခီပညီန့ၣ် လီၤသူၣ်အိၣ်သးအိၣ် ပှၤဒ်န့ၣ်စ့ၢ်န့ၣ်လီၤ. အခီပညီစီလူးသးခွါဘၣ်ပိာ်ခွါ တုၤဝံအိၣ်ဒ်လဲၣ်တသး, အဆၢဖိ 1 ပလၢ 9 အဝဲတုၤဝဲဒၣ်ဆူ ဝံအိၣ်ဒ်လဲၣ်, အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ကျဲၤတၢ်လီၤ. အဆၢဖိ 1 ပလၢ 9 န့ၣ်န့ၣ် မ့ၢ်တၢ်ပာ်ဖျါထီၣ်စီၤစီလူး လ လၢအကကဲထီၣ်အံၣ်စရ့လးအစီၤပၤတဂၤအံၤ လဲၤတုၤဝဲဆူဝံၡမူၤအ့လးပှၤလုၢ်တၢ်အဒိၣ် ပှၤထံၣ်တၢ်ဝံ ပှၤစံၣ်ညီၣ်ကွီၢ်တဂၤအအိၣ်ဒ်လဲၣ်အံၤန့ၣ်လီၤ. အခီပညီန့ၣ်န့ၣ် အဝဲလိၣ်ဘၣ်ဝဲဒၣ်ကစၢ်ယွၤအတၢ်န့ၢ် ပတၢ်အိၣ်မူအကျဲ ဒ်သိးဒီးပတၢ်အိၣ်မူန့ၣ်န့ၣ် ပလဲၤတၢ်လၢပတၢ်ဘၣ်ပသးဒၣ်ဝဲတသ့ဘၣ်. ယွၤအတၢ်နဲၣ်ကျဲပှၤအပူၤန့ၣ် ပကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်သ့ဝဲဒၣ်အံၤန့ၣ်လီၤ. အဆၢဖိ 1 ဒီးပတုၤလၢအဆၢဖိ 9 န့ၣ်လီၤ. အဆၢဖိ 1 န့ၣ်စံး မတၤတဂၤ, ဘံၤယၤမ့ၣ်ဖိအိၣ်ဝဲတဂၤ, အမံၤမ့ၢ်စီၤကံၣ်, ဒီးအဘံလ့ၣ်အဖိခွါ, စီၤစရိၣ်အဖိခွါ, စီၤပကိရးအဖိခွါ, စီၤအဖံအဖိခွါ, စီၤဘံၤယၤမံၣ်ဖိ, ပှၤဘံၤယၤမံၣ်ဖိ, ဒီးမ့ၢ်ဝဲလၢပှၤအဂံၢ်ဆူၣ်ဘါဆူၣ်လီၤ. အခီပညီန့ၣ်န့ၣ် အဝဲအံၤန့ၣ် စီၤလူးအပၢ်န့ၣ် မ့ၢ်ပှၤလၢအအိၣ်ဒီးအဂံၢ်ဆူၣ်ဘါဆူၣ်, ဒီးအိၣ်ဝဲဒီးအဖိခွါတဂၤ အမံၤမ့ၢ်ဝဲဒၣ်စီၤစီလူးလီၤ. ပှၤဖိသၣ်ခွါလၢအဂ့ၤ, ဒီးပှၤဂ့ၤန့ၢ်အီၤတအိၣ်ဘၣ်လၢအံၣ်စရ့လးဖိအကျါဘၣ်လီၤ. လၢဖံဘၣ်ခိၣ်ဒီးဆူအဖီခိၣ်န့ၣ် ထီန့ၢ်ပှၤဂီၢ်မုၢ်ခဲလၢာ်လီၤ. အခီပညီန့ၣ် မ့ၢ်ပှၤလၢအဒိၣ်တၢ်ဂ့ၤ ဘၣ်ပိာ်ခွါဒ်န့ၣ်စ့ၢ်န့ၣ်လီၤ. အဆၢဖိ 3 န့ၣ် စီၤစီလူးပၢ်စီၤကံၣ်အကသ့ၣ်ယီၤတဖၣ်ဟါမၢ်, ဒီးစီၤကံၣ်စံးဘၣ်အဖိခွါစီၤစီလူး, ဟံးန့ၢ်ဖိသၣ်ခွါတဂၤဒီးနၤဒီးဂဲၤဆၢထၢၣ် လဲၤဃုန့ၢ်အဝဲဒၣ်အိၣ်ဒီးအကသ့ၣ်ယီၤအဃိသတးန့ၣ်န့ၣ်ဒီး ဖျါလၢအဝဲအတၢ်အိၣ်မူန့ၣ်အိၣ်ဒီးအပတီၢ်လီၤ. တၢ်လၢကသ့ၣ်ယီၤန့ၣ်မ့ၢ်ဒၣ်စီၤလိၤစီၤပၤ ယဒိးအီၤပှၤဝံတၢ်စိာ်တၢ် နမ့ၢ်အိၣ်ဒီးကသ့ၣ်ယီၤအဃိသတးန့ၣ်ဒီး အဝဲဖျါလၢအမ့ၢ်ပှၤထူးပှၤတီၤတဂၤ, ဒီးအဝဲကသ့ၣ်ယီၤဟါမၢ်အဃိသတးအပၢ်န့ၣ် မၢစီၤစီလူးအဖိခွါစီၤစီလူးလဲၤကိးန့ၢ်ပှၤတဂၤ လဲၤအခ့အပှၤတဂၤဒီး လဲၤဃုက့ၤလီၤ. အဆၢဖိ 4 န့ၣ် ဒီးအဝဲဒၣ်လဲၤခီအကစၢ်အ့ဖြ့ၣ်, ဒီးခီဂာ်ကီၢ်ၡၤလံၡါ, ဒီးအဝဲအံၤန့ၣ်အိၣ်ဒၣ်ဖဲဒၣ် ယရူၤၡလ့ၣ် ကလံၤစိးမုၢ်နုာ်တကပၤန့ၣ် အဖီခိၣ်လီၤ. ယရူၤၡလ့ၣ်အဖီခိၣ်, ခီဂာ်ဘံၤယၤမံၣ်ဖိအကီၢ်, ဒီးတထံၣ်ဘၣ်ဝဲဘၣ် တုၤလဲၤဆူကီၢ်ဆူၣ်, ကီၢ်ဆူၣ်ဝဲန့ၣ် အဝဲမ့ၢ်ဝဲဒၣ် hill country, ဒီးမ့ၢ်ဝဲဒၣ် ကတၢ် hill country လၢအိၣ်လၢတၢ်န့ၣ် ကီၢ်ကနၤ ဖဲခဲန့ၣ် အညါပူၤလီၤ. ဒီးအဝဲဒၣ်လဲၤခီကီၢ်ဆူၣ်, ဒီးစီၤစီလူးစံးဘၣ်ဖိသၣ်ခွါလၢအိၣ်ဒီးအီၤ, ဟဲက့ၤကဒါက့ၤသကိးတက့ၢ်. ပပၢ်တဘၣ်ယိၣ်လၢဘၣ်တၢ်လၢကသ့ၣ်ယီၤဂ့ၤ, ကဘၣ်ယိၣ်ဘၣ်ဖုးတၢ်လၢပဂီၢ်လီၤ. ဒီးအကုၢ်အသကိးန့ၣ်စံးဘၣ်အီၤ, ဒီးစံးဘၣ်အီၤ, ကွၢ်ကွၢ်, ယွၤအပှၤကညီအိၣ်ဖဲ အိၣ်ဝဲလၢဝ့ၢ်တဖျၢၣ်အံၤအပူၤလီၤ. ဒီးမ့ၢ်ပှၤကညီတဂၤအိၣ်ဒီးအလၤကပီၤဒီးကယဲၢ်တၢ်လၢအကတိၤတၢ်န့ၣ် မၤအသးလီၤတံၢ်လီၤဆဲး. ခဲကနံၣ်အံၤ လဲၤသကိးဖဲန့ၣ်တက့ၢ်. ဘၣ်တဘၣ်ကဒုးနဲၣ်ပှၤလၢကျဲလၢပကလဲၤဘၣ်န့ၣ်လီၤ. အခီပညီအခ့အပှၤန့ၣ် စီၤစီလူးခ့ပှၤတဲဒၣ်လၢဝ့ၢ်ဝဲညါပူၤန့ၣ် ဒီးအခီပညီန့ၣ်န့ၣ် ပှၤစီပှၤဆှံအိၣ်တဂၤ, ပှၤကညီအိၣ်ဒီးအလၤကပီၤ တၢ်ကတိၤယဲန့ၣ် လီၤတံၢ်လီၤဆဲးဘၣ်လီၤ. အဃိသတး ပကလဲၤသံကွၢ်တၢ်လၢအီၤ, စီၤစီလူးန့ၣ်တဲဒၣ်လၢပကလဲၤစိာ်န့ၢ်ပှၤတဂၤအံၤလၢမနုၤတမံၤလဲၣ်. ပကိၢ်တအိၣ်ဘၣ်, ခိၣ်ဖးလၢပကစိာ်ဆူပှၤကညီတအိၣ်ဘၣ်, တၢ်တအိၣ်ဘၣ်ဒီးပှၤလၢမနုၤတမံၤလဲၣ်. အခီပညီ ပကလဲၤဆူအအိၣ်ဒီး ပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ် ပကဘၣ်လဲၤဟ့ၣ်အီၤတၢ်ဟ့ၣ်လီၤ. ဘၣ်ဆၣ်ပတၢ်အဖိသၣ်ခွါ စီၤစီလူးစံးဝဲဒၣ်, ကွၢ်ကွၢ်, စ့ၡက့လးလွံၢ်ပူတပူ အိၣ်လၢယစုပူၤ, ဒီးယကဟ့ၣ်ယွၤအပှၤကညီဒ်သိးကဒုးနဲၣ်ပှၤလၢပကျဲလီၤ. အဝဲအံၤန့ၣ် လၢပျၢၤလၢအံၣ်စရ့လးအပူၤန့ၣ် ပှၤမ့ၢ်လဲၤသံကွၢ်တၢ်လၢယွၤဒီးကတိၤဝဲဒ်အံၤ, ဟဲက့ၤဒီးလဲၤသကိးဆူပှၤထံၣ်တၢ်အအိၣ်တက့ၢ်. အဂ့ၢ်ဒ်အံၤ, ပှၤလၢပှၤကိးအီၤလၢမုၢ်တနံၤအံၤ လၢဝံန့ၣ် လၢပျၢၤလၢထံး ပှၤကိးအီၤလၢပှၤထံၣ်တၢ်လီၤ. အဝဲဒၣ်မ့ၢ်ပှၤလၢအထံၣ်တၢ်သ့ၣ်ညါတၢ် အဃိသတးန့ၣ်ဒီး အဝဲသ့ၣ်ကလဲၤဆူအအိၣ် ဘၣ်ဆၣ်က့န့ၣ်ဒီး ကလဲၤစိာ်ဝဲမနုၤလဲၣ်, ဒီးလၢခံန့ၣ် အဝဲသ့ၣ်ပာ်လီၤအသးလၢ အကလဲၤဒၣ်ဆူဝံအအိၣ်န့ၣ်လီၤ. ပတၢ်အိၣ်မူ ပကလဲၤဆူကစၢ်ယွၤအအိၣ်န့ၣ် ပကွၢ်လီၤက့ၤပသး တၢ်ဂ့ၤတၢ်ဝါတအိၣ်ဘၣ်. ဘၣ်ဆၣ်က့န့ၣ် ပမ့ၢ်ကစၢ်ယွၤအဖိလၢကစၢ်ယွၤတ့အီၤအဃိသတးန့ၣ်ဒီး ပအိၣ်ဒီးတၢ်ခွဲးတၢ်ယာ်လၢပကလဲၤဆူကစၢ်ယွၤအအိၣ်န့ၣ်လီၤ. တၢ်မၤလိ 15 န့ၣ် မဟါတဟါ ၡမူထံၣ် စီလူးဖူသိဂီၢ်လီၤတံၢ်. လၢမဟါကတဟါကန့ၣ် အဝဲအံၤန့ၣ်န့ၣ် စီၤၡမူၤအ့လးန့ၣ်န့ၣ် ကစၢ်ယွၤကတိၤတၢ်ဒီးအီၤ, တုၤတဟါညါအံၤန့ၣ် နကထံၣ်ပှၤတဂၤ, ဒီးပှၤန့ၣ်နဘၣ်ဖှူအီၤလၢသိလီၤ. ပူၤကွံာ်တသီန့ၣ် ယွၤစံးဘၣ်စီၤၡမူၤအလး, အဝဲနကထံၣ် တုၤမ့ၢ်နလဲၤအီၣ်သကိးအီသကိးတၢ်ဒီး အဝဲနကထံၣ်ဒၣ်ပှၤတဂၤဒီးနဘၣ်ဖှူအီၤလၢ တဟါညါအံၤန့ၣ် ဖဲပှၤဒၢၣ်ထံအကတီၢ်လီၤ. ခဲအံၤ စီၤၡမူၤအလးအိၣ်ဝဲဒၣ်ဒီးစီၤစီလူး, စီၤၡမူၤအလးအိၣ်ဝဲဒၣ်ဒီးစီၤစီလူး ကစၢ်ယွၤတဲအီၤလၢ နဘၣ်ဖှူအီၤလၢသိအံၤန့ၣ်လီၤ. ဖဲအံၤန့ၣ် အဆၢဖိ 10 န့ၣ် စီၤစီလူးစံးဘၣ်ပှၤဖိသၣ်ခွါ, နကတိၤတၢ်ဂ့ၤလံ, လဲၤ, ဟဲလဲၤသကိးတက့ၢ်, ဒီးလဲၤဝဲဆူဝ့ၢ်ပူၤဖဲယွၤပှၤကညီအိၣ်လၢအပူၤလီၤ. ဒီးလဲၤထီၣ်လၢတၢ်စိခိၣ်အပူၤဒီး ထံၣ်ဖိသၣ်ပိာ်မုၣ်တကပၤ ဟးထီၣ်လဲၤဒၢၣ်ထံဒီးစံးဝဲဒၣ်, ပှၤထံၣ်တၢ်တဂၤန့ၣ် အိၣ်ဖဲအံၤဧါ, ဒီးအဝဲသ့ၣ်ကလဲၤဆူဝ့ၢ်ညါပူၤဒီးလဲၤလၢတၢ်စိခိၣ်န့ၣ်လီၤ. တၢ်န့ၣ် hill country, hill region, ဒီးလဲၤလၢတၢ်စိခိၣ်ပူၤဒီးထံၣ်ဝဲဒၣ်လၢပှၤပိာ်မုၣ်ဆၢန့ၣ် ဟဲလီၤဒၢၣ်ထံဒီးကမ့ၢ်ဝဲဒၣ်လၢ မုၢ်ဃ့ၢ်လီၤအကတီၢ်လီၤ. ဒီးသံကွၢ်ဒၣ်လၢ ပှၤထံၣ်တၢ်အိၣ်ဖဲအံၤဧါ, ဒီးပှၤပိာ်မုၣ်ဖိယဲန့ၣ်စံးဆၢ အိၣ်ဝဲသၢ, ကွၢ်ကွၢ်, အိၣ်ဝဲလၢနမဲာ်ညါ, မၤချ့က့ၤ, အဂ့ၢ်ဒ်အံၤ, လၢမုၢ်မဆါတနံၤ ဟဲဝဲဆူဝ့ၢ်ပူၤလီၤ. အဂ့ၢ်ဒ်အံၤ, လၢမုၢ်မဆါတနံၤ ပှၤဂီၢ်မုၢ်လုၢ်တၢ် လၢတၢ်အလီၢ်ထီၣ်ထီန့ၣ်လီၤ. ပှၤဂီၢ်မုၢ်လုၢ်တၢ်, အဝဲကဘၣ်လဲၤဒီးကဘၣ်ဆိၣ်ဂ့ၤတၢ်, ကဘၣ်ထုကဖၣ်တၢ်, အဃိသတးန့ၣ် အဝဲမ့ၢ်တလဲၤတုၤန့ၣ်ဒီး အခီပညီန့ၣ် ပှၤဂီၢ်မုၢ်ဆၢန့ၣ် အီၣ်တၢ်တသ့ဘၣ်. တုၤသုလဲၤနုာ်လၢဝ့ၢ်ပူၤဒီးအဝဲဒၣ် တချုးလဲၤဒံးဘၣ်ဆူတၢ်အလီၢ်ထီၣ်ထီ ဒ်သိးအကအီၣ်တၢ်ဒီးသုကထံၣ်ဘၣ်အီၤတကီၢ်ခါလီၤ. အဂ့ၢ်ဒ်အံၤ, အဝဲဒၣ်တချုးဟဲဒံးဘၣ်ဒီးပှၤဂီၢ်မုၢ်တအီၣ်ဘၣ်ဝဲဘၣ်. အဂ့ၢ်ဒ်အံၤ, အဝဲဒၣ်ဆိၣ်ဂ့ၤတၢ်, ဒီးလၢခံက့ၤလၢတၢ်ကိးအီၤတဖၣ်န့ၣ် အီၣ်ဝဲလီၤ. အခီပညီပှၤလၢတၢ်ကွဲအီၤကိးအီၤဆၢန့ၣ်လီၤ. လဲၤထီၣ်ခဲကနံၣ်အံၤတက့ၢ်. အဂ့ၢ်ဒ်အံၤ, သုကထံၣ်အီၤ အကတီၢ်ခဲအံၤဃၣ်ဃၣ်လီၤ. ဒီးပှၤဒၢၣ်ထံဖိသၣ်ပိာ်မုၣ်ဆၢအတၢ်တဲအီၤလီၤတံၢ်လီၤဆဲးလီၤ. လဲၤစ့ၢ်ကီး, တဘၣ်သးဟးဝဲ, သုကထံၣ်အီၤလီၤ. အဆၢဖိ 10 လဲၤထီၣ်လၢဝ့ၢ်ပူၤဒီးဟဲဝဲလၢအသးကံၢ်ပူၤဒီးကွၢ်ကွၢ်, စီၤၡမူၤအလး ဟဲဘၣ်သကိးလၢအီၤ အကလဲၤထီၣ်ဆူတၢ်အလီၢ်ထီၣ်ထီန့ၣ်လီၤ. အခီပညီန့ၣ် အဝဲသ့ၣ်တဖၣ်န့ၣ် လၢကျဲသဂၢၢ်လီၤအသး လၢဝ့ၢ်ပူၤအကျဲတခီဒီး တၢ်နုာ်လီၤဆူဝ့ၢ်ပူၤအကျဲန့ၣ် အဝဲဘၣ်သဂၢၢ်အသး ဒီးလၢမုၢ်တနံၤန့ၣ် စီၤစီလူးတချုးဟဲဒံးဘၣ်ဒီး ယွၤစံးဘၣ်စီၤၡမူၤအလး စံးဝဲဒၣ်, ခဲဂီၤခိၣ် အဆၢကတီၢ်ဖဲအံၤဃၣ်ဃၣ် ခဲမုၢ်ဆ့ၣ်န့ၣ်, အဆၢကတီၢ်ဖဲ ယကမၢလီၤပှၤတဂၤလၢဘံၣ်ယၤမံၣ်အကီၢ်ဆူနိၣ်ဒီး နဘၣ်ဖှူအီၤ ဒ်သိးကဲထီၣ်ယပှၤဂီၢ်မုၢ်အံၣ်စရ့လးအခိၣ်, ဒ်သိးအကုၢ်က့ၤခီၣ်က့ၤယပှၤဂီၢ်မုၢ်လၢ ပှၤအံၣ်စရ့လးဖိစုပူၤလီၤ. အဝဲအံၤပဖးဝံၤနီၤ, အဃိသတးကစၢ်ယွၤတဲဆိတံၢ်ဃာ်, မဟါကၢန့ၣ် ကစၢ်ယွၤတဲဆိတံၢ်ဃာ် တၢ်လၢဝံၡမူၤအလးလၢအဝဲကထံၣ်ဘၣ်ဝဲဒၣ် အခီပညီပှၤဖိသၣ်ခွါ ဘၣ်ဒုၣ်ဘၣ်ဒ့ အက့ၢ်အဂီၤဖျါဃံလၤဒ်န့ၣ်စ့ၢ်, ဒီးတဟါညါအံၤ အဝဲထံၣ်ဘၣ်ဝဲဒၣ် လၢကဖှူဝဲဒၣ်လၢသိအဂီၢ်, အဝဲအံၤန့ၣ်န့ၣ် လီၤတံၢ်လီၤဆဲးလီၤ. အဃိသတးဒီး ပတၢ်အိၣ်မူန့ၣ် ကစၢ်ယွၤနဲၣ်ပှၤကျဲ တကတီၢ်ဘၣ်တကတီၢ် လၢတၢ်နာ်အပူၤ လၢတၢ်လိၣ်ဘၣ်အပူၤ, လၢယွၤအကျဲ ယွၤအတၢ်ကတဲာ်ကတီၤအပူၤန့ၣ် ယွၤဒုးလၢထီၣ်ပှဲၤထီၣ်အတၢ်ဖံးတၢ်မၤသ့ၣ်တဖၣ် တဘျီဘၣ်တဘျီ တဘျီဘၣ်တဘျီအဃိသတးဒီး ပသးဒ့ဒီလၢကစၢ်ယွၤအပူၤအလီၢ်တအိၣ်ဘၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ပှၤဆၢန့ၢ်ယၤမ့ၢ်သ့ဧါ, ဘံၣ်ယၤမံၣ်ဒူၣ်ဆံးတဂၤ. အခီပညီန့ၣ် စီၤၡမူၤအလးတဲဒၣ်လၢတၢ်လၢပှၤဂီၢ်မုၢ်ဃ့တၢ် အဝဲန့ၣ်န့ၣ် ဒီးလၢကစၢ်ယွၤဘၣ်သူၣ်ဘၣ်သးန့ၣ်မ့ၢ်နၤလီၤ. အဃိသတးဒီး စီၤစီလူးအတဲဒၣ် ပှၤဂီၢ်မုၢ်ဆၢန့ၢ်ယၤန့ၣ်မ့ၢ်ဧါ, တမ့ၢ်ဘၣ်န့ၣ် ယၤန့ၣ်န့ၣ် ယမ့ၢ်ဒၣ်လၢပှၤအဒူၣ်အဆံး ပှၤဘံၣ်ယၤမံၣ်အဒူၣ်ဖိတဂၤအံၤန့ၣ်လီၤ. အဝဲန့ၣ်န့ၣ် စီၤစီလူးအဝဲဒၣ်ဆီၣ်လီၤအသး ပာ်ဖျါထီၣ်ဒၣ်အဝဲတကြၢးတဘၣ်ဝဲဒၣ်ဘၣ်အံၤန့ၣ်လီၤ. ဒီးစီၤစီလူးလဲၤဘူးဒီးစီၤၡမူၤအလး လၢပဲတြီအသးကံၢ်ပူၤဒီးစံးဝဲဒၣ်, ပှၤထံၣ်တၢ်အဟံၣ်မ့ၢ်အိၣ်ဖဲလဲၣ် ဒ်န့ၣ်ယၤတက့ၢ်. ဒီးစီၤၡမူၤအလးစံးဆၢ, ယမ့ၢ်ပှၤထံၣ်တၢ်တဂၤန့ၣ်လီၤ. လဲၤထီၣ်လၢယမဲာ်ညါဆူတၢ်အလီၢ်ထီၣ်ထီန့ၣ်တက့ၢ်. အဝဲဒၣ်လဲၤတဘျီဒီးသံကွၢ်ဝဲဒၣ် ဘၣ်လၢစီၤၡမူၤအလး, ပှၤလုၢ်တၢ်, ပှၤထံၣ်တၢ်, ယၤန့ၣ်ယမ့ၢ်ဒီး လဲၤထီၣ်ဆူတၢ်အလီၢ်ထီၣ်ထီန့ၣ် ဒီးမုၢ်မဆါတနံၤ သုကအီၣ်တၢ်ဒီးယၤဒီး ခဲအံၤကိၣ်ယကပျၢ်နၤ ဒီးဒ်န့ၣ်နၤလၢကယဲၢ်တၢ်လၢအိၣ်ဝဲလၢနသးကံၢ်ပူၤန့ၣ်လီၤ. ဒီးတၢ်လၢနသ့ၣ်ယီၤတဖၣ်လၢအဟါမၢ်တ့ၢ်သၢနံၤန့ၣ် ပာ်နသးလၢအီၤတဂ့ၤ. အဂ့ၢ်ဒ်အံၤ, တၢ်ထံၣ်န့ၢ်လံအီၤလံ, ဒီးကယဲၢ်တၢ်လၢပှၤဆၢန့ၢ်ဘၣ်ဃးဒီးအံၣ်စရ့လးန့ၣ် မ့ၢ်အိၣ်လၢမတၤဒီးအိၣ်လၢနၤ. ဒီးလၢနပာ်အပှၤဟံၣ်ဖိခဲလၢာ်တမ့ၢ်ဘၣ်. အခီပညီန့ၣ်န့ၣ် တဘၣ်ကိၢ်တၢ်တဂ့ၤ. အခဲအံၤတၢ်လၢပှၤအံၣ်စရ့လးဖိဆၢဒိးန့ၢ်တၢ်န့ၣ် အဝဲဒၣ်န့ၣ်အိၣ်ဝဲဒၣ်လၢနၤလီၤ. စီၤစီလူးစံးဆၢစံးဝဲဒၣ်, ယမ့ၢ်ပှၤဘံၣ်ယၤမံၣ်ဖိ, ပှၤအဒူၣ်အဆံးကတၢၢ်, အံၣ်စရ့လးဖိအကျါတမ့ၢ်ဘၣ်. ယဟံၣ်မ့ၢ်အဆံးကတၢၢ်လၢဘံၣ်ယၤမံၣ်အဒူၣ်အဟံၣ်ခဲလၢာ်အကျါတမ့ၢ်ဘၣ်. ကတိၤတၢ်ဒီးယၤဒ်န့ၣ်မ့ၢ် အခီပညီပှၤထံၣ်တၢ်ဧၢ, နကတိၤတၢ်ဒီးယၤဒ်လဲၣ်, ယတကြၢးတဘၣ်ဧၢ, ယမ့ၢ်ဒၣ်ပှၤအဆံးကတၢၢ် လၢဟံၣ်ဖိဃီဖိအကျါဒီး ယမ့ၢ်ပှၤအဆံးကတၢၢ်လီၤ. ဒီးစီၤၡမူၤအလးဟံးန့ၢ်စီၤစီလူးဒီးပှၤဖိသၣ်ခွါဒ်လဲၣ်န့ၣ် ဆူဒၢးပူၤဒီး ဟ့ၣ်အီၤလၢလီၢ်ဆ့ၣ်နီၤလၢအလီၢ်ဂ့ၤကတၢၢ်လၢပှၤဘၣ်တၢ်ကိးန့ၢ်အီၤအကျါဒီး အဝဲန့ၣ်မ့ၢ်ပှၤ 30 ဃၣ်ဃၣ်လီၤ. အခီပညီပှၤလၢအကအီၣ်သကိးတၢ် လုၢ်ထီၣ်ပာ်ထီၣ်တၢ် ဆူကစၢ်ယွၤအအိၣ်လၢအကတီၢ်ဝဲန့ၣ်န့ၣ် ပှၤကအိၣ် 30 ဒီးပှၤဟ့ၣ်အီၤလၢတၢ်လီၢ်အဂ့ၤလီၤ. စီၤၡမူၤအလး စံးဘၣ်ပှၤဖိမ့ၢ်တဂၤ, ဟဲစိာ်တၢ်အဂီၢ်လၢယဟ့ၣ်တ့ၢ်လၢနၤ လၢယစံးဘၣ်နၤ ပာ်ပာ်အီၤတက့ၢ်န့ၣ်တက့ၢ်. အခီပညီန့ၣ် ပှၤလၢအကွၢ်တၢ်အီၣ်တၢ်အီတဂၤန့ၣ် အဝဲစီၤၡမူၤအလးတဲလၢတၢ်အီၣ်လံအတဲနၤ ပာ်တ့ၢ်ဃာ်န့ၣ်န့ၣ် ဟဲစိာ်တဘျီဒီး ပှၤဖိတဂၤဟံးန့ၢ်တၢ်ဖံးဘၣ်ခိၣ် ဒီးအိၣ်လၢအဖီခိၣ် ဒီးပာ်ဝဲလၢစီၤစီလူးအမဲာ်ညါ စံးဝဲဒၣ်, ကွၢ်ကွၢ်, တၢ်အိၣ်ပာ်န့ၣ် ပာ်လၢနမဲာ်ညါဒီးအီၤတက့ၢ်. အဂ့ၢ်ဒ်အံၤ, လၢယစံးယကိးက့ၤပှၤဂီၢ်မုၢ်လံၤလံၤတုၤအဆၢကတီၢ် ဖဲယအိၣ်ပာ်အသးလၢနဂီၢ်, ဒီးတၢ်လၢမုၢ်တနံၤန့ၣ် စီၤစီလူးအီၣ်တၢ် ဒီးစီၤၡမူၤအလးလီၤ. အခီပညီန့ၣ်န့ၣ် တၢ်လၢကစၢ်ယွၤတဲဘၣ်ယၤတဂၤန့ၣ် အခီယသးညါပူၤန့ၣ်အိၣ်ဒီးအခဲအံၤန့ၣ်န့ၣ် လၢထီၣ်ပှဲၤထီၣ်အဃိသတး အီၣ်စ့ၢ်ကီး ဒီးဟဲက့ၤလီၤလၢတၢ်လီၢ်ထီၣ်ရၢဝ့ၢ်ပူၤ ဒီးကတိၤလိာ်သးဒီးစီၤပီလူးဟံၣ်ခိၣ်ဖီခိၣ်လီၤ. ဒီးလၢခံဒီးအဝဲသ့ၣ်တဖၣ်န့ၣ် ကတိၤလိာ်သကိးတၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်အိၣ်မူလၢကစၢ်ယွၤဃုထၢ ကစၢ်ယွၤဘၣ်သူၣ်ဘၣ်သးန့ၣ် မ့ၢ်ဒၣ်တၢ်အိၣ်မူလၢအဆီၣ်လီၤအသးလီၤ. ယတကြၢးတဘၣ်ဘၣ်. ဒီးလၢတၢ်တကြၢးတဘၣ်အပူၤန့ၣ်ဒီး ကစၢ်ယွၤကသူအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဆၢထၢၣ်ဂီၤဂီၤမုၢ်ဆ့ၣ်ဝါ နၢ်ဟူယွၤကလုၢ်ကထါ. အခီပညီန့ၣ် လၢမုၢ်ဆ့ၣ်ဝါန့ၣ်ဒီး အဝဲသ့ၣ်ဆၢထၢၣ် ဒီးစီၤၡမူၤအလး တဲဘၣ်လၢလဲၤဒီး လဲၤဆူဝ့ၢ်အကတၢၢ်ဒီး ပှၤတဂၤန့ၣ်ဒ်ဒီးမၢအလဲၤတၢ်လၢနမဲာ်ညါစ့ၢ်ကီး, နဲန့ၣ်န့ၣ် အိၣ်ဆၢထၢၣ်ဒီး ယကတိၤတၢ်လၢနၤ လၢတၢ်လၢနကဘၣ်မၤသ့ၣ်တဖၣ်အံၤန့ၣ်လီၤ. ဒီးဂဲၤဆၢထၢၣ်အဆၢဖိ 26, 27 န့ၣ်ဒီး ဂဲၤဆၢထၢၣ်မုၢ်ဆ့ၣ်ဝါထီၣ်ဃၣ်ဃၣ်ဒီးတၢ်မၤအသး, အဝဲမုၢ်ဆ့ၣ်ဝါထီၣ်ဃၣ်ဃၣ်န့ၣ် အဝဲ dawn အကတီၢ်န့ၣ်လီၤ. တၢ်ခံးလံာ်စီဆှံ စီၤၡမူၤအလးကိးန့ၢ်စီၤစီလူးလၢဟံၣ်ခိၣ်ဒီးစံးဝဲဒၣ်, ဂဲၤဆၢထၢၣ်, ယပျၢ်နၤလီၤ. ဒီးစီၤဂဲၤဆၢထၢၣ်ဒီး အဝဲဒၣ်ခံဂၤလၢာ် ဟးထီၣ်ဝဲလီၤ. ဒီးလဲၤလီၤဝဲလၢဝ့ၢ်အကတၢၢ်ဒီးစီၤၡမူၤအလး စံးဘၣ်စီၤစီလူး, မၢပှၤဖိသၣ်ခွါဒ်သိးအကလဲၤလၢပမဲာ်ညါန့ၣ်တက့ၢ်. ဒီးလဲၤဝဲလီၤ. မ့မ့ၢ်နဲဒၣ်အံၤ ဆၢထၢၣ်တစိၤ, ယကဒုးနၢ်ဟူနၤလၢယွၤအကလုၢ်ကထါလီၤ. အခီပညီ ယွၤအဲၣ်ဒိးကတိၤတၢ်, အခီပညီ စီၤၡမူၤအလးလၢအမ့ၢ်ဝံဖးဒိၣ်တဂၤန့ၣ် အဲၣ်ဒိးကတိၤတၢ် privately လီၤ. အခီပညီတဂၤက့ ဒီးစီၤစီလူးဒီးကကတိၤတၢ် လၢတၢ်လၢအခီပညီန့ၣ် ယွၤမၤလိာ်အီၤ, ယွၤအဲၣ်ဒိးတဲအီၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီးပတၢ်အိၣ်မူအပူၤ ဒီးပလဲၤတၢ် တၢ်မနုၤမးတအိၣ်ဒီးပှၤ, ဘၣ်ဆၣ်က့န့ၣ်ဒီး ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးလံာ်စီဆှံတဲဒၣ်ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် လူၤပိာ်ယခံလီၤ. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအတၢ်တိာ်မိၢ်ပှၢ်န့ၣ်မ့ၢ်ဝဲဒၣ် ပှၤဟီၣ်ခိၣ်ဖိခဲလၢာ်ကသ့ၣ်ညါက့ၤကစၢ်ယွၤ, ဒီးလၢတၢ်သ့ၣ်ညါက့ၤကစၢ်ယွၤအဂီၢ်န့ၣ်ဒီး ကစၢ်ယွၤမၤတၢ်တမံၤဘၣ်တမံၤ တကတီၢ်ဘၣ်တကတီၢ် လၢပှၤတဂၤဘၣ်တဂၤ တၢ်အိၣ်မူတၢ်လဲၤခီဖျိ တကတီၢ်ဘၣ်တကတီၢ်ဒီးကစၢ်ဧၢ, လၢစီၤစီလူးအဂီၢ် ကစၢ်ယွၤမၤတၢ်အံၤ လံာ်စီဆှံတတီၤပာ်ဖျါလီၤလီၤလးလးလီၤ. ဒီးဒ်န့ၣ်အသိးန့ၣ် ပနာ်လၢကစၢ်ယွၤမၤတၢ်လၢပတၢ်အိၣ်မူအဂီၢ် ဒ်သိးပကထံၣ်လီၤပသးဒီးယွၤအပှၤစီဆှံ, ပကနၢ်ဟူဘၣ်ယွၤအကတိၤတၢ်ဒီးပှၤ, ယွၤအတၢ်ဃုထၢပှၤ, ယွၤအတၢ်မၢလီၤပှၤ, ယွၤအတၢ်ပာ်လီၤပှၤအဃိသတး ကစၢ်ဧၢ, ပသုတဟးဖျိးကွံာ်ဒီး နကျဲနတၢ်မ့ၢ်တၢ်တီဒီးနတၢ်ဘၣ်နသးနတၢ်ဃုထၢတဂ့ၤန့ၣ် မၤစၢၤက့ၤပှၤ, ဒီးကတီၢ်နၣ်ရံၣ်ခဲအံၤ ခွံထီၣ်သးညီလၢနၤလၢနကဆိၣ်ဂ့ၤက့ၤပထံပကီၢ်အိၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ် ဒီးတၢ်အၢတၢ်သီတၢ်ချုးခံနီၤသးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤ အဆၢကတီၢ်လီၤ. ဘၣ်ဆၣ်က့န့ၣ်ဒီး ပ သ့ၣ်ညါလၢနစိနကမီၤအိၣ်ထီၣ်ထီလၢတၢ်ခဲလၢာ်အဖီခိၣ်အဃိသတးန့ၣ်ဒီး နကဟုကယာ်က့ၤပှၤကလုာ်တဖၣ်, နကဟုကယာ်က့ၤပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ, ပှၤဘၣ်ဃ့ၢ်မှံဟးဖျိး, ပှၤလၢတၢ်တအိၣ်တယၢၤ, ဘၣ်ဆူးဘၣ်ဆါ, ဘၣ်ကီဘၣ်ခဲ, ဘၣ်တံာ်မုၢ်တံာ်တာ်သ့ၣ်တဖၣ်, ဒီးလဲၤတပၢၢ်က့ၤတပၢၢ်သ့ၣ်တဖၣ် အိၣ်လၢကစၢၢ်ခံကလိလိသ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဒီးကစၢ်ဧၢ, ကယဲၢ်မ့ၢ်ကစၢ်တၢ်တီတၢ်လိၤ ကစၢ်ယွၤအတၢ်ဘၣ်အသးသ့ၣ်တဖၣ်န့ၣ် ကမၤနၢၤတၢ်, ဒီးကယဲၢ်မ့ၢ်တၢ်အၢတၢ်သီအက့ၢ်အဂီၤကိးမံၤဒဲးသ့ၣ်တဖၣ်န့ၣ် ကဟါမၢ်ကွံာ်ဝဲ တၢ်အၢတၢ်သီလၢတၢ်ပၢတၢ်ပြးအပူၤ, တၢ်အၢတၢ်သီလၢထံဖိကီၢ်ဖိအပူၤ, တၢ်အၢတၢ်သီလၢတၢ်ဘူၣ်တၢ်ဘါအပူၤ, တၢ်အၢတၢ်သီလၢတၢ်ကူၣ်တၢ်ကျဲၤသ့ၣ်တဖၣ်အပူၤ ခဲလၢာ်ခဲဆ့န့ၣ် ကဟါမၢ်ဟးဂီၤကွံာ်ဝဲဒၣ်ဒီး တၢ်ဂ့ၤတၢ်ဝါလၢတၢ်ဘူၣ်တၢ်ဘါ, တၢ်ဂ့ၤတၢ်ဝါလၢတၢ်ဖံးအီၣ်မၤအီၣ်, တၢ်ဂ့ၤတၢ်ဝါလၢတၢ်ပၢတၢ်ပြးအပူၤသ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်က့ၤ ပှၤကလုာ်တဖၣ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကဖျါထီၣ်ဒီးယွၤအလၤကပီၤ ကကပီၤထီၣ်လၢကီၢ်တဘ့ၣ်အံၤအပူၤ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining, thy light shall guide me in the narrow way. Precept and promise, law and love combining, till night shall vanish.